ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီသ့ၣ်, ယိၤထိၣ်မူလီၤဂၤလံ. အဘျီလံဘၣ်တဲသကိးတၢ် သုမၤကိးဒၣ်နအပလိၣ်တနံၣ် တၢ်ဂ့ၢ်တၢ်ကျိၤဒိၣ်ဒီဒူၣ်မး, နာ်က့ယဆိကမိၣ်သးအဝဲယကတဲဆိအီၤ အဝဲတၢတခါ ခံခါတခါ, ယကတဲတၢ်ဂ့ၢ်တၢ်ကျိၤန့ၣ်ခံခါမးနီၤ. အဝဲတၢတခါန့ၣ် ယဟံးန့ၢ်လၢအဝဲ ခေတ်သစ် Media ပူၤ, ဘၣ်ဃးလၢ အဝဲ KA မးနီၤ, ဘၣ်ဃးလၢကရ့ၣ်နံၣ် တၢ်ဟူးတၢ်ဂဲၤ ဒီးတၢ်မၤသဘှံးက့ၤဝဲဒၣ်ဒုၣ်ဒါ အတၢ်လီၢ်တၢ်ကျဲသ့ၣ်တဖၣ်နီၤ. ဒီးတၢ်နီၣ်ဂံၢ်ခံခါတခါ ဒီးမ့ၢ်စ့ၢ်ကီးကရ့ၣ်နံၣ်လီၤ. ဒီးနီၣ်ဂံၢ်သၢခါတခါန့ၣ် မ့ၢ်ဒၣ်သုးက့သၢအတၢ်ကစီၣ်န့ၣ်လီၤ. ဒီးတၢ်ကစီၣ်သ့ၣ်တဖၣ်န့ၣ် မ့ၢ်တၢ်လၢအလီၤသူၣ်ပိၢ်သးဝးဒိၣ်မး ဒီးမ့ၢ်တၢ်ကစီၣ်ဖးဒိၣ်တခါလၢ အဝဲန့ၣ်ပတဲလၢပကြၢးသ့ၣ်ညါမးနီၤ. နပယီၤကျိာ်ဒုးအိၣ်လံ အဝဲယတဲအီၤဒီး ယကတဲကဒါလၢ ပုၢ်ဝဲၢ်လၢ အဝဲန့ၣ် ကနၣ်ဟ့ၣ်ဂံၢ်ဘါယၤလၢကညီစိၤအကျိာ်သ့ၣ်တဖၣ်လီၤမးနီၤ. အဝဲ တၢ်ဂ့ၢ်တၢ်ကျိၤတၢတခါန့ၣ် ခီဖျိလၢအဝဲန့ၣ် မြောက်ပိုင်းမဟာမိတ် န့ၣ် အဝဲမၤထီၣ်ဝဲဒၣ် ဝါအိၣ်ထူစၢဘီ operation အဃိသတးန့ၣ်န့ၣ် အဝဲလၢ ကရ့ၣ်နံၣ်စ့ၢ်ကီး ကရ့ၣ်နံၣ်စ့ၢ်ကီးန့ၣ် အဝဲန့ၣ်န့ၣ် က့ၤမၤထီၣ်က့ၤဒၣ် 11 ထူစၢဘီ 11 ထူစၢဘီ 11 server 11 server အတၢ်ရဲၣ်တၢ်ကျဲၤန့ၣ် ပထံၣ်ဘၣ်လၢပယီၤသုးန့ၣ်စးထီၣ်လၢပှၤထီၣ်န့ၢ်ဝဲဒၣ်မဲာ်စဲဝံၤအလီၢ်ခံန့ၣ် အဝဲဟးထီၣ်ဖဲဖးစီ ဒီးဒ်သိးကန့ၢ်က့ၤဝဲဒၣ်မဲာ်စဲဟီၣ်ကဝီၤအဂီၢ်န့ၣ် ဟဲဆီလီၤဝဲဒၣ်ပှၤသိးအဝဲန့ၣ် ကၠီဆူမ့ၢ်ဂ့ၤ ပာ်တ့မ့ၢ်ဂ့ၤ ဘူးဝဲဒၣ်ဖဲအဝဲန့ၣ် ခဲမုၢ်ဆူၣ်လီၤမးနီၤ. အနာ်က့န့ၣ် အဝဲပထံၣ်ဘၣ်လၢပယီၤသုးန့ၣ်စးထီၣ်လၢ အဝဲမၤဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ် အဝဲ KNDF ဒီးမ့ၢ်သုးပာ်ဖှိၣ်သ့ၣ်တဖၣ်မ့ၢ်ဂ့ၤဒီး ကပာ်ဃုာ်ဒီး KNLA ဒီးပတဲတသ့ဘၣ်. အဃိသတးန့ၣ် အဝဲ ပထံၣ်ဘၣ်လၢအဝဲဖဲမဟါ လါထီၣ် 7 သီအဆၢကတီၢ်န့ၣ် အဝဲပှၤလဲၤနုာ်လီၤ ခီပညီန့ၣ်နုာ်လီၤလဲၤထီၣ်က့ၤဝဲဒၣ်တၢ်လီၢ်တၢ်ကျဲ လီၤဆီဒၣ်တၢ်လၢဃိၣ်လိၣ်ကျိမုၢ်ထီၣ်သ့ၣ်တဖၣ်န့ၣ် လဲၤထီၣ်ဝဲဒၣ်တၢ်လီၢ်တၢ်ကျဲန့ၢ်ဝဲဒၣ်သၢတီၤ ဒီးပယီၤသုးန့ၣ် ပသ့ၣ်ညါဘၣ်လၢအသံဝဲဒၣ် 20 ဘျဲၣ် ဒီးအမူဒံးသ့ၣ်တဖၣ်န့ၣ် က့ၤစံၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ဒၣ်လၢ ခေတ်သစ် Media ဟးထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးတကတီၢ်ဃီ ပကွၢ်ဖဲန့ၣ်န့ၣ် တၢ်ဒုးဖးဆူညါမး ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မး အရ့ဒိၣ်ဒိၣ်မး လၢအဝဲန့ၣ်ပယီၤ စစ်ဆင်ရေး အဂီၢ်လီၤ. လၢကဟဲလီၤသုးသုးက့ယဲၢ်အဂီၢ်နာ်က့န့ၣ် ကဘၣ်ဟဲကျဲဝဲန့ၣ်လီၤ. ဟဲလီၤဝဲဒၣ်ဖဲန့ၣ်တဆီတဆီဒီး လၢညါန့ၣ် ဟဲဆှၢတၢ်အီၣ်ဒ်သိးကၠီထးမ့ၢ်ဂ့ၤ တခိၣ်ထးမ့ၢ်ဂ့ၤန့ၣ် အါတက့ၢ်ဟဲဖဲန့ၣ်ဘျီဒီး ဆှၢဃာ်ပှၤဆူ 14 14 ဘၣ်ဟဲလီၤကျဲလၢတီၢ်လါတပၤ အဝဲန့ၣ်မ့ၢ်ဝဲဒၣ်ပယီၤတၢ်ရဲၣ်တၢ်ကျဲၤ ဘၣ်ဆၣ်နာ်က့ပှၤမၤသဘှံးအီၤခံဆီ ဒီးဆူညါတခါန့ၣ် တုၤလၢတၢ်ဒုးတၢ်ယၤတၢ်ရဲၣ်တၢ်ကျဲၤန့ၣ် ကဲထီၣ်လီၤန့ၣ် ပယီၤသုးသ့ၣ်တဖၣ်နာ်က့န့ၣ် ပကတဲလဲၤအိၣ်ဝဲဒၣ်လၢလွဲၢ်ကီၢ်မးနီၤ, အိၣ်ဝဲဒၣ်လၢလွဲၢ်ကီၢ်ဒီး ကဟဲလီၤဝဲဒၣ်လၢဖရူစိၤ ဒံၣ်မီစိၤ ဒီးဟဲလီၤဝဲဒၣ်ဆူနါဖဲ ဒီးဘီလခဲ ဖဲအဝဲဟဲဝဲဒၣ်တၢ်ဘၢၣ်စၢၤအဆၢကတီၢ်န့ၣ် ပထံၣ်ဘၣ်လၢ KNDF ပာ်ဖှိၣ်လိာ်သးဒီးကပၤဒီးဆၣ်ဂီၤမ့ၢ်ဂ့ၤ တဘျုးဖုမး ပာ်ဖှိၣ်လိာ်သးန့ၣ် ဖဲမဟါတနံၤန့ၣ် အဝဲပထံၣ်ဘၣ်လၢ ပယီၤသုးန့ၣ် အဝဲအကါဖဲအကါဟဲလီၤဝဲဒၣ်အဆၢကတီၢ်န့ၣ် အဝဲ ပယီၤန့ၣ် အဝဲ အကါန့ၣ် ပှၤနုာ်လီၤယွဲအီၤဒီးမ့ၣ်ပိၢ်, ပှၤယွဲအီၤဒီးမ့ၣ်ပိၢ် ကါဒ်ဟဲဖးအါညါ, န့ၣ်ပှၤယွဲအီၤဒီးမ့ၣ်ပိၢ် ဟးဂီၤဝဲဒၣ်ခံခိၣ်, ဒီးအပှၤနာ်က့သံလၢဆံလီၤမး, သံလၢဆံလီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢကရ့ၣ်နံၣ်သ့ၣ်တဖၣ်မၤဝဲဒၣ်ဖဲလါထီၣ်သီမဟါအပူၤ 7 သီ 8 သီအဆၢကတီၢ်ဖဲန့ၣ်လီၤ. ဒီးတကတီၢ်ဃီ ပထံၣ်ဘၣ်စ့ၢ်ကီးလၢ အဝဲန့ၣ်သုးက့သၢ သုးက့သၢတပၤ အဝဲန့ၣ်လၢၢ်ဒိၣ်ကီၢ်ဆၣ်ဖဲန့ၣ် အဝဲတၢ်ဒုးတၢ်ယၤကဲထီၣ်ကိးမံၤဒဲးလီၤ. ဒီးလၢအဝဲန့ၣ်မူကီၢ်ဆၣ်ဒုးကဲထီၣ်စှၤတက့ၢ်. ဘၣ်ဆၣ်ဒီးအဝဲန့ၣ် ဖဲမဟါတနံၤန့ၣ် အဝဲတၢ်ဒုးကဲထီၣ်ဒၣ်လၢ KNLA ဒီး KN ပကတဲ PDF သ့ၣ်တဖၣ် တၢ်ဒုးကဲထီၣ်ဒၣ်လၢ ဒီးမီၤစိရိၤအဘၢၣ်စၢၤန့ၣ် အဝဲပယီၤသုးန့ၣ်တဲဝဲဒၣ်သံဝဲဒၣ်ယဲၢ်ဂၤ, ဘၣ်ဆၣ်ဒီးပယီၤသုးန့ၣ်သံဝဲဒၣ်ယဲၢ်ဂၤအမဲာ်ညါန့ၣ် ပထံၣ်ဘၣ်လၢ ခီပညီပထံၣ်ဘၣ်လၢပယီၤသုးန့ၣ်သံဝဲဒၣ်ယဲၢ်ဂၤ, ယဲၢ်ဂၤဒီးပှၤကညီဒီးတကွဲးဒၣ်တၢ်ဘၣ်ဒိဘၣ်ထံး တအိၣ်တၢ်နီတမံၤဘၣ်မးနီၤ, တအိၣ်တၢ်နီတမံၤဘၣ်. ဘၣ်ဆၣ်နာ်က့န့ၣ် အဝဲဒူဖိသဝီဖိတဂၤ အဝဲခီဖျိလၢပယီၤန့ၣ် ဒ်သိးကဟဲဆီလီၤဝဲဒၣ် အတၢ်ဘံၣ်တၢ်ဘၢအဂီၢ်န့ၣ် ဆီလီၤဝဲဒၣ် ပကတဲလၢတၢ်ဘံၣ်တၢ်ဘၢဆီလီၤဒၣ်မ့ၣ်ပိၢ်မ့ၢ်နီၤ, ဒီးပှၤတဝီဖိန့ၣ် ဘၣ်ဝဲဒၣ်မ့ၣ်ပိၢ်တဂၤ, ဒီးတၢ်ဒုးတၢ်ယၤန့ၣ်ကဲထီၣ်အသးလီၤ. ဒီးပထံၣ်ဘၣ်ဒ်သိးအဝဲန့ၣ် လီၤဆီဒၣ်တၢ်လၢခဲအံၤမ့ၢ်နီၤ, လီၤဆီဒၣ်တၢ်လၢခဲအံၤန့ၣ် ပယီၤအသုး လၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲလၢအဂီၢ်, ဒီးအတိၢ်အဖီသ့ၣ်တဖၣ်န့ၣ် ထီၣ်တ့ၢ်ကွံာ်, နခဲန့ၣ် အဝဲတၢ်ကိၢ်ထီၣ်ဒံးဘျီဃီန့ၣ် အါတက့ၢ်န့ၣ် ကဆှၢထီၣ်တၢ်အီၣ်တၢ်အီဒ်သိး အဝဲန့ၣ်သုးက့ယဲၢ်မ့ၢ်ဂ့ၤ အဝဲထီၣ်သုးကစၢၢ်ခိၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ် မ့ၢ်စ့ၢ်ကီး တၢ်တခါလၢ အကဘၣ်မၤဝဲဆၢကတီၢ်ဘၣ်လံ. ဘၣ်ဆၣ်သနာ်က့တနံၤညါအံၤန့ၣ် ပထံၣ်ဘၣ်လၢ တၢ်ကီတၢ်ခဲ ဒီးတၢ်အိၣ်ဒီးဖးအါညါမ့ၢ်နီၤ, အဝဲတၢ်အိၣ်ဒီးဖးအါညါ, အဃိသတးန့ၣ် မ့ၢ်ကမၤဒ်လဲၣ် ကဟူးဂဲၤဒ်လဲၣ်, ဒီးလဲၤဒ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပကြၢးသ့ၣ်ညါ, ဒီးလၢသုးက့တၢတပၤစ့ၢ်ကီးန့ၣ် ပထံၣ်ဘၣ်လၢ ပယီၤသုးသ့ၣ်တဖၣ်န့ၣ် သုးက့တၢသ့ၣ်တဖၣ်န့ၣ် လၢဟးဝ့အဖီခိၣ်န့ၣ် ဟူးဂဲၤမ့ၢ်နီၤ, ဟူးဂဲၤအဃိသတးန့ၣ် ခဲအံၤန့ၣ် အဝဲ လၢအလုၢ်အကျိၤဒၣ်ဝဲန့ၣ် အတၢ်ဘၣ်ယိၣ်ဘၣ်ဘီန့ၣ်အိၣ်ကလီ, လၢထးခီပၤန့ၣ် ပှၤမၤအီၤယဲၢ်, လၢအံၤတပၤန့ၣ် ပှၤမၤအီၤယဲၢ်, ဒီးလီၤနာ်က့လၢလာ်ခီပၤန့ၣ် ပထံၣ်ဘၣ်ဒ်သိးလၢ အဝဲသုးက့လွံၢ်သုးက့ဃုတပၤန့ၣ် တၢ်ဒုးဆိၣ်ကိးနံၤဒဲးဃၣ်ဃၣ်လီၤမး ပတဲသ့လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢပအဲၣ်ဒိးဒုးသ့ၣ်ညါ ပပုၢ်ပဝဲၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖိတခါလၢ ခီမ့ၢ်ယတဲကြီတၢ်ဒ်တမ့ၢ်မး, အဝဲန့ၣ်အိၣ်ပာ်ယၤခဲလၢာ်လံ. ဒီးအဝဲန့ၣ် လီၢ်ခံကတၢၢ်တခါတၢ်လၢယအဲၣ်ဒိးတဲကီးလၢသုးက့ယဲၢ်တၢ်ဂ့ၢ်, သုးက့ယဲၢ်တၢ်ဂ့ၢ်ဟီန့ၣ် ခဲန့ၣ် တၢ်ကီတၢ်ခဲ အိၣ်ဒုးအိၣ်ကလုာ်ကလုာ်မးန့ၣ် အဒိၣ်ထီၣ်အိၣ်တခါလၢ ဆၢကတီၢ်ခဲအံၤန့ၣ် ပဘၣ်မၤဘျုးမၤဟု ပဘၣ်မၤ စံးမၤပှဲၤဘၣ် ဘၣ်ထၢဖှိၣ်ဝဲကိးဂ့ၤဘျုးမး တၢ်သုးက့ယဲၢ်ဟီဒုး တဒ်သိးသုးက့အဂၤဘၣ်န့ၣ်, သုးက့အဂၤဟီဒုး မၤအီၣ်ရီဘၢၣ်ကျီတနီၤ မၤအီၣ်ဖးလၢ်တနီၤ မၤအီၣ်တၢ်မနုၤမနုၤ သုးက့ယဲၢ်ဟီဒုး အိၣ်ဒၣ်ပှၤမၤအီၣ်မုၢ်မၤအီၣ်ဝ့ၤလီၤမး. ဘၣ်ဆၣ်ဒီး ပထံၣ်ဘၣ်လၢ ပှၤမၤအီၣ်မုၢ်မၤအီၣ်ဝ့ၤန့ၣ် အဝဲ တနံၤညါဟီဒီး တၢ်ဆၢကတီၢ်တုၤလံ လၢပကဘၣ်ကိးဖှိၣ်ဘုကိးဖှိၣ်ဟုလံ. ဘၣ်ဆၣ်သနာ်က့န့ၣ် ပှၤမၤနီၣ်ကၠါခီဖျိလၢပယီၤဟဲခးတၢ်မ့ၢ်ဂ့ၤ တၢ်ဒုးတၢ်ယၤအိၣ်မ့ၢ်ဂ့ၤ အဃိသတးန့ၣ် ကဘၣ်ထၢဖှိၣ်ဝဲဖှိၣ်က့ၤလီၤ. ဘၣ်ဆၣ်ဒီး အဝဲန့ၣ်န့ၣ် ပယီၤ အဝဲပကတဲလၢ တၢ်လီၢ်တနီၤနီၤဒ်သိးခ့ပူၤမ့ၢ်ဂ့ၤ နၢ်ယိထးမ့ၢ်ဂ့ၤ လၢမ့ၢ်ဘၣ်န့ၣ် မၤဖုတဝံၤဒံးဘၣ် အလိၣ်သီကီၢ်ဆၣ်ပူၤမ့ၢ်နီၤ. ဒီးအဝဲန့ၣ် ကဲထီၣ်တၢ်ကီတၢ်ခဲလၢ ဒ်လဲၣ်န့ၣ် ကဘၣ်ထၢဖှိၣ်ဝဲဖှိၣ်န့ၣ် မူခိၣ်စူၤ ခဲန့ၣ် ဘုဟုသ့ၣ်တဖၣ်အိၣ်ဒံးဒီဒိၣ်မး. အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢ တၢ်ကီတၢ်ခဲလၢ ပှၤကညီဖိအဂီၢ်လၢအအိၣ်ဖဲန့ၣ်သ့ၣ်တဖၣ်. ဘၣ်ဆၣ်နာ်မ့မ့ၢ်လၢဆၢကတီၢ်ခဲန့ၣ် ပှၤမ့ၢ်တ ထီၣ်တၢ်လီၢ်တၢ်ကျဲဘၣ်န့ၣ် ပယီၤအသုးအသံၣ်သ့ၣ်တဖၣ်န့ၣ် ပယီၤအသုးအသံၣ်သ့ၣ်တဖၣ်န့ၣ် အဝဲ ပယီၤအသုးအသံၣ်သ့ၣ်တဖၣ်န့ၣ် ခီမ့ၢ်တၢ်ဟူးတၢ်ဂဲၤဒုးတအိၣ်ထဲန့ၣ်ဘၣ်. ဘၣ်ဆၣ်နာ်လၢလိၣ်က့ၤဒီးလၢမူခိၣ်မူဒီသ့ၣ်တဖၣ်ဒီး ကဲထီၣ်တၢ်ကီတၢ်ခဲ လၢဒူဖိသဝီဖိအဂီၢ် လၢတၢ်မၤမုာ်မၤဝဲအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢယအဲၣ်ဒိးတဲဖျါအီၤ န့ၢ်ပုၢ်ဝဲၢ် လၢဆၢကတီၢ်နၣ်ရံၣ်လီၤ. တၢ်ဘျုးတၢ်သ့ၣ်တဖၣ်န့ၣ်အိၣ်ဒၣ်စီခဲလၢာ်လီၤမ့ၢ်နီၤ.